ဂ့ၤ, နံၤလၢအဂ့ၤ, ဂီၤလၢအဂ့ၤ ကိးဂၤဒဲးလီၤမး. မ့ၢ်ယစံးဘျုးကစၢ်ယွၤ လၢယန့ၢ်ဘၣ်တၢ်ခွဲးတၢ်ယာ် လၢမုၢ်တဟါဒီးနၣ်ရံၣ်အံၤန့ၣ် ကဟ့ၣ်ဂံၢ်ဟ့ၣ်ဘါဘၣ် မိၢ်ပၢ်ဒီပုၢ်ဝဲၢ်သ့ၣ်တဖၣ် ခီဖျိကစၢ်ယွၤအကလုၢ်ကထါ စံးဘျုးဘၣ်စ့ၢ်ကီးပနီၢ်သရၣ်မုၣ်အါမုၣ် လၢအဝဲဟ့ၣ်ယၤတၢ်ဆၢကတီၢ် လၢကစံးကတိၤဘၣ်ကစၢ်ယွၤအကလုၢ်ကထါအဃိန့ၣ်လီၤမး. တဟါညါအံၤန့ၣ် ယဃုထၢထီၣ်လံာ်စီဆှံခံတီၤ ဒ်ဖမကဲပဝဲသရၣ်မုၣ်ဖးဝဲအသိးန့ၣ်လီၤ. အခီၣ်ထံးတတီၤန့ၣ် ဖျါဝဲဒၣ်ဖဲ 2 မိၤၡ့ အဆၢဒိၣ် 14 အဆၢဖိ 15 ဒီးဖဲန့ၣ်န့ၣ် လံာ်စီဆှံပာ်ဖျါဝဲဒၣ်, ယွၤစံးဘၣ်စီၤမိၤၡ့, နကိးထီၣ်ယၤဘၣ်မနုၤလဲၣ်. စံးဘၣ်ပှၤအံၣ်စရ့လးဖိဒ်သိးအကလဲၤတၢ်ဆူညါတက့ၢ်. ဒီးခံတီၤတတီၤန့ၣ် ဖဲထါစံးထီၣ်ပတြၢၤအယုၢ် 107 အဆၢဖိ 6 ဒီး 7 န့ၣ်, ဒီးလၢအဘၣ်တၢ်ကိၢ်တၢ်ဂီၤန့ၣ် ကိးထီၣ်ယွၤလီၤ. အဝဲဒၣ်မၤပူၤမၤဖျဲးအီၤလၢအတၢ်နးတၢ်ဖှီၣ်, ဒီးဆှၢအီၤလၢကျဲလၢအလိၤ ဒ်သိးအကလဲၤဆူတၢ်အိၣ်ဝဲဆိးဝဲအဝ့ၢ်ပူၤလီၤ. ဘၣ်ဃးဒီး လံာ်စီဆှံခံတီၤအံၤန့ၣ် ယဃုထၢထီၣ်ယဲဒၣ် တၢ်ဂ့ၢ်မိၢ်ပှၢ်အခိၣ်တီန့ၣ်မ့ၢ်ဝဲဒၣ် ယွၤအတၢ်ဆှၢ, ယွၤအတၢ်ဆှၢ. တၢ်လၢပဝဲပှၤကညီပတၢ်အိၣ်မူန့ၣ် ပှၤအါဂၤဒီးပာ်ဖျါဝဲဒၣ်တနီၤနီၤလီၤဂာ်ဒ်သိးဖီဖိ, တနီၤနီၤတဲဝဲဒ်သိးလီၤဂာ်ဒီးတၢ်အလုၢ်ဖိ အခိအငွေ့, ဒီးမုၢ်မဆါတနံၤညါအံၤန့ၣ် ယအဲၣ်ဒိးပာ်ဖျါယဲဒၣ် ပဝဲပတၢ်အိၣ်မူအံၤန့ၣ် ပလီၤဂာ်ဒီး ကဘီဖိလၢအလဲၤတၢ်လၢပီၣ်လဲၣ်ပူၤလီၤ. ကဘီဖိလၢအလဲၤတၢ်လၢပီၣ်လဲၣ်ပူၤလီၤ. တဘျီဘျီန့ၣ် ပကထံၣ်ဒီးကလံၤမုၢ်လပီ တၢ်ကိၢ်တၢ်ဂီၤ တၢ်ပျံၤတၢ်ဖုး တၢ်မဲာ်ထံမဲာ်နိ, ဘၣ်ဆၣ်တဘျီဘျီန့ၣ်ဒုန့ၣ် ပအိၣ်ဒီးတၢ်မုာ်တၢ်ခုၣ်, ပကဘၣ်ကလံၤအဆှံဖိ, ပကထံၣ်ဘၣ်ထိၣ်ဖိလံၣ်ဖိသ့ၣ်တဖၣ်ယူၤဝ့ၤဝီၤ, ဒီးပကဒိးန့ၢ်တၢ်သူၣ်ခုသးခု. အဃိန့ၣ် တၢ်လၢပတၢ်အိၣ်မူန့ၣ် တဘျီဘျီန့ၣ် တၢ်အမုာ်အိၣ်ဝဲအသိးန့ၣ် တဘျီဘျီန့ၣ် တၢ်အကီသ့ၣ်တဖၣ်အိၣ်ဝဲဒၣ်သပှၢ်ကတၢၢ်လၢပတၢ်အိၣ်မူပူၤလီၤ. ရ့ဒိၣ်ကတၢၢ်လၢပတၢ်အိၣ်မူပူၤန့ၣ်မနုၤလဲၣ်န့ၣ် ပမူ ပတၢ်လဲၤကျဲအပူၤန့ၣ် မ့ၢ်မတၤဆှၢဝဲလဲၣ်. ပမူပတၢ်လဲၤကျဲန့ၣ် မ့ၢ်မတၤတဂၤဆှၢဝဲလဲၣ်န့ၣ် အရ့ဒိၣ်ဝဲဒၣ်လၢပတၢ်အိၣ်မူပူၤလီၤ. တၢ်အဒိဖိတခါလၢပကိးဂၤဒဲးပသ့ၣ်ညါ အဲၣ်ဒိးပာ်ဖျါက့ၤယဲတဘျီကဒီးလီၤ. တဘျီန့ၣ်ကဘီတခိၣ် အဝဲလဲၤတၢ်လၢပီၣ်လဲၣ်အပူၤ, ဒီးဖဲအဝဲလဲၤတၢ်န့ၣ် လၢအပူၤန့ၣ်မတၤအိၣ်လဲၣ်န့ၣ် ပှၤဂီၢ်မုၢ်သ့ၣ်တဖၣ်လၢအကလဲၤတၢ်, ဒီးအိၣ်ဒီးဖိသၣ်ဖိတဂၤလီၤ. ဒီးကဘီအံၤန့ၣ်လဲၤတၢ်လဲၤတၢ်ဒီး တုၤမ့ၢ်အတုၤလၢပီၣ်လဲၣ်အခဲးသးန့ၣ် ကလံၤမုၢ်လီၤဝဲဒၣ်, ဒီးပှၤလၢအအိၣ်လၢအပူၤသ့ၣ်တဖၣ်န့ၣ် ပျံၤတၢ်ဖုးတၢ်, ဘၣ်ဆၣ်လၢအကျါန့ၣ် ဖိသၣ်ဖိတဂၤန့ၣ် အဝဲအိၣ်ဝဲဒၣ်ဒီးတၢ်သူၣ်ဒူသးဒူ, အဝဲလိာ်ကွဲဝဲဒၣ် တပျံၤတၢ်တဖုးတၢ်ဘၣ်. ဖဲန့ၣ်န့ၣ် တုၤလၢကဘၣ်နံၤ ဒီးပှၤသံကွၢ်အီၤ ဘၣ်မနုၤအဃိနတပျံၤတၢ်လဲၣ်. ဖဲန့ၣ်အဝဲတဲဝဲဒၣ် ကဘီအခိၣ်, ကဘီအခိၣ်န့ၣ်မ့ၢ်ဝဲဒၣ်ယပၢ်လီၤ. ယနာ်သပှၢ်ကတၢၢ်လၢအဝဲန့ၣ် ဆှၢပဝဲသ့ၣ်တဖၣ် ဆူကဘၣ်နံၤသ့ဝဲဒၣ်, ဆှၢပဝဲသ့ၣ်တဖၣ်လၢတၢ်ကီတၢ်ခဲအပူၤသ့ဝဲဒၣ်န့ၣ်လီၤ. အဃိသတးဒီးန့ၣ် ခီဖျိတၢ်အဒိဖိတခါအံၤန့ၣ် ပသ့ၣ်ညါဘၣ်လၢ ပတၢ်အိၣ်မူ ပကဘီလၢပလဲၤတၢ်လၢပီၣ်လဲၣ်အသးကံၢ်ပူၤအံၤန့ၣ် အခိၣ်ကဘၣ်မ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်, ဒီးပကဘၣ်ပျဲဝဲဒၣ် ကစၢ်ယွၤဆှၢပှၤလၢပတၢ်အိၣ်မူအပူၤလီၤ. ပဝဲတနီၤနီၤ တဘျီတဘျီန့ၣ် ပဘၣ်တၢ်ဆှၢပှၤ ခီဖျိလၢပတၢ်ထူးတၢ်တီၤ ပလီၢ်ပလၤ ပစုလီၢ်ခီၣ်ခိၣ်, တနီၤနီၤန့ၣ် ပပျဲပပှၤကညီကဒၢကဒဲ တၢ်ဆှၢပှၤအိၣ်ဝဲဒၣ်လီၤ. ဘၣ်ဆၣ်သနာ်က့န့ၣ် တနံၤညါအံၤန့ၣ် အဲၣ်ဒိးဟ့ၣ်ဂံၢ်ဟ့ၣ်ဘါမိၢ်ပၢ်ဒီပုၢ်ဝဲၢ်သ့ၣ်တဖၣ် လၢပကမ့ၢ်သကိးပှၤသ့ၣ်တဖၣ်လၢအပျဲကစၢ်ယွၤဆှၢပှၤလၢပတၢ်အိၣ်မူအပူၤန့ၣ်လီၤ. လၢလံာ်စီဆှံပူၤန့ၣ် ပထံၣ်ဘၣ် ပှၤလၢကစၢ်ယွၤဆှၢအီၤသ့ၣ်တဖၣ်အါဂၤအကျါန့ၣ် တနံၤညါအံၤန့ၣ် ပကမၤလိထဲပှၤခံဖု, ပှၤခံဖုလၢကစၢ်ယွၤဆှၢအီၤန့ၣ်လီၤ. အခီၣ်ထံးတဖုန့ၣ် မ့ၢ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ် လၢအဝဲသ့ၣ် ဟဲက့ၤထီၣ်ဒီးလၢကုၢ်အလီၢ်, ဟဲက့ၤထီၣ်ဒီးလၢကီၢ်အဲၤကူပတူး, ဒီးအဝဲသ့ၣ် အဘၣ်တၢ်ဆှၢလၢကစၢ်ယွၤန့ၣ်လီၤ. ဖဲန့ၣ် ဘၣ်လၢ ပဝဲ တုၤလၢ လီၢ်ခံကီးန့ၣ် ဖၤရိၤသုးမုၢ်သ့ၣ်တဖၣ်လူၤအီၤ, ဒီးလၢအမဲာ်ညါစ့ၢ်ကီးန့ၣ် ပီၣ်လဲၣ်, ဒီးလၢအကပၤစ့ၢ်ကီးန့ၣ် ကစၢၢ်ကလိသ့ၣ်တဖၣ်. ဖဲန့ၣ်ပှၤဂီၢ်မုၢ်န့ၣ် ကဘၣ်မၤမနုၤလဲၣ်တသ့ၣ်ညါလၢၤဘၣ်. ဒီးအဝဲသ့ၣ်အကျဲန့ၣ်ကတၢၢ်လံ, ဒီးမ့ၢ်လဲၤဆူအလီၢ်ခံစ့ၢ်ကီးန့ၣ် ကထံၣ်ဒီး ဒုၣ်ဒါသ့ၣ်တဖၣ် မ့ၢ်လဲၤဆူအမဲာ်ညါစ့ၢ်ကီးန့ၣ် ကဘၣ်တၢ်ကီတၢ်ခဲ. အဃိသတးန့ၣ် အဝဲသ့ၣ်တဖၣ်န့ၣ် ဘၣ်မနုၤလဲၣ်န့ၣ် အဝဲသ့ၣ်ပျံၤတၢ်ဒီးကိးထီၣ်ကစၢ်ယွၤလီၤ. အဝဲသ့ၣ်ပျံၤတၢ်ဒီးကိးထီၣ်ကစၢ်ယွၤလီၤ. ဖဲန့ၣ်န့ၣ် အဝဲသ့ၣ်ကဒူးကဒ့ၣ်ဝဲဒၣ် စီၤမိၤၡ့စ့ၢ်ကီးန့ၣ်လီၤ. စီၤမိၤၡ့ အဝဲသ့ၣ်ဒ်လဲၣ်န့ၣ် တဂ့ၤအိၣ်ဂၢၢ်ဆိးကျၢၤ ဒီးထံၣ်ဘၣ်ယွၤအတၢ်အုၣ်က့ၤခီၣ်က့ၤလၢအကမၤန့ၢ်သုလၢမုၢ်မဆါတနံၤအံၤတက့ၢ်. ဒီးလၢအလီၢ်ခံတတီၤန့ၣ်တဲဝဲဒၣ် ယွၤကဒုးတၢ်လၢသုဂီၢ်ဒီးသုကဘၣ်အိၣ်ဘှီကလာ်လီၤ. ဖဲန့ၣ် စီၤမိၤၡ့ဟ့ၣ်ဂံၢ်ဟ့ၣ်ဘါဝဲဒၣ်ပှၤဂီၢ်မုၢ်, ဒီးဖဲန့ၣ်န့ၣ် စ့ၢ်ကီးန့ၣ် တဲဘၣ်စီၤမိၤၡ့ ဒီးတဲဘၣ်ပှၤအံၣ်စရ့လးဖိ ဒ်သိးအကလဲၤတၢ်ဆူညါ. ဖဲန့ၣ်ပထံၣ်ဘၣ် ပှၤအံၣ်စရ့လးဖိသ့ၣ်တဖၣ် ကစၢ်ယွၤဆှၢအီၤ, ပမ့ၢ်ကွၢ်လၢပှၤကညီအမဲာ်ဒုန့ၣ် တၢ်အဝဲအံၤန့ၣ် တမ့ၢ်တၢ်လၢကညီဘၣ်. လၢအမဲာ်ညါန့ၣ် တၢ်ကီတၢ်ခဲအိၣ်, အလီၢ်ခံစ့ၢ်ကီးတၢ်ကီတၢ်ခဲအိၣ်, အပၢ်စ့ၢ်ကီးအိၣ်, ဆၢကတီၢ်ဖဲန့ၣ်ဒၣ်လဲာ်န့ၣ် ကစၢ်ယွၤအိၣ်ဒီးအကျဲလၢအပှၤဂီၢ်မုၢ်အဂီၢ်, ကစၢ်ယွၤအိၣ်ဒီးအတၢ်တိာ်, ဒီးအတၢ်ဆှၢဝဲဒၣ်အပှၤဂီၢ်မုၢ်န့ၣ် ဝဲဒၣ်န့ၣ်လီၤ. ဒီးပှၤခံဖုတဖုလၢပကမၤလိသကိးန့ၣ် မ့ၢ်ဝဲဒၣ် လီၢ်ခံအသီအပူၤန့ၣ် ကစၢ်ခရံာ် ဒီးအဝဲအပျဲၢ်အဘီၣ်သ့ၣ်တဖၣ် အဝဲသ့ၣ်အတၢ်ခီဂာ်ပီၣ်လဲၣ်စ့ၢ်ကီးလီၤ. ဖဲအံၤန့ၣ် မးသဲအဆၢဒိၣ် 8 အဆၢဖိ 23 ဒီးတုၤလၢ 26, 27 န့ၣ် ပထံၣ်ဘၣ် ဖဲန့ၣ်န့ၣ် ကစၢ်ခရံာ်ဒီးအပျဲၢ်အဘီၣ်သ့ၣ်တဖၣ်န့ၣ် အဝဲသ့ၣ်လဲၤခီဝဲဒၣ် ဒီးပီၣ်လဲၣ် ဒီးအိၣ်လၢကဘီအပူၤလီၤ. ဖဲန့ၣ်န့ၣ် ကလံၤမုၢ်တဖးဒိၣ်အိၣ်ထီၣ်လၢပီၣ်လဲၣ်ပူၤ, တုၤကဘီန့ၣ် ဘံၣ်ဝဲလၢလပီတဖၣ်လီၤ. ဖဲပထံၣ်ဘၣ်လၢ ကဘီအံၤန့ၣ် တုၤဒၣ်လဲာ် အကလီၤဘျၢဝဲလီၤ, ဘံၣ်ဝဲလၢလပီသ့ၣ်တဖၣ်အသးလီၤ. ဖဲန့ၣ်န့ၣ် အပျဲၢ်အဘီၣ်သ့ၣ်တဖၣ်န့ၣ် ပျံၤတၢ်ဖုးတၢ်, ဒီးအဝဲသ့ၣ် ကစၢ်ခရံာ်အီၤမံဘၣ်အသးလၢတၢ်လီၢ်ခံအဃိသတးန့ၣ် အဝဲသ့ၣ်လဲၤခီဝဲဒၣ်. ဖဲန့ၣ်တဲဝဲဒၣ် ကစၢ်ဧၢ, အုၣ်က့ၤခီၣ်က့ၤပှၤတက့ၢ်, ပကဟးဂီၤလီၤ. ဖဲန့ၣ်ပထံၣ်ဘၣ် အပျဲၢ်အဘီၣ်သ့ၣ်တဖၣ်န့ၣ် ထံၣ်ဘၣ်ကလံၤမုၢ်လပီတုၤဒၣ်လဲာ်န့ၣ် အဝဲသ့ၣ်အသးဟးဂီၤဘၣ်အသး, ကသံဘၣ်အသး. ဖဲအံၤဆၢကတီၢ်န့ၣ် ကစၢ်ခရံာ်တဲဘၣ်အီၤ, နတၢ်စှၤသ့ၣ်ဧၢ, ဘၣ်မနုၤလၢသုပျံၤတၢ်လဲၣ်. ဖဲန့ၣ် အဝဲဂဲၤဆၢထၢၣ်ဒီးဒုးဝဲဒၣ်ကလံၤ, ဒီးတၢ်ခဲလၢာ်န့ၣ်ဂၢၢ်က့ၤဝဲဒၣ်, ဒီးဖဲန့ၣ်ပှၤအပျဲၢ်အဘီၣ်သ့ၣ်တဖၣ်န့ၣ် ကမၢကမၣ်ဝဲဒၣ်လီၤ. အဃိသတးဖဲန့ၣ်ပထံၣ်ဘၣ် တၢ်အဒိဖိ တၢ်ဂ့ၢ်ဖိခံခါအံၤပူၤန့ၣ် ပထံၣ်ဘၣ်မနုၤလဲၣ်န့ၣ် ကစၢ်ယွၤအတၢ်ဆှၢပှၤအံၤန့ၣ် မ့မ့ၢ်လၢပှၤကညီအမဲာ်န့ၣ် ပဆိကမိၣ်လၢ တန့ၢ်လၢၤဘၣ် တသ့လၢၤဘၣ်. ဘၣ်ဆၣ်သနာ်က့န့ၣ် ကစၢ်ယွၤအဝဲဆှၢပှၤ, ကစၢ်ယွၤလၢအဆှၢပှၤလၢပတၢ်အိၣ်မူအပူၤန့ၣ် အဝဲအိၣ်ဒီးအစိကမီၤ လၢအဆှၢပှၤလၢပတၢ်အိၣ်မူပူၤန့ၣ် အဝဲအဲၣ်ပှၤ, အဝဲတဒုးဟးဂီၤပှၤဘၣ်န့ၣ် ပမၤလိန့ၢ်ဘၣ်တၢ်လီၤ. အဃိသတးဒီး ပဝဲသ့ၣ်တဖၣ်စ့ၢ်ကီး ဒ်ပှၤအံၣ်စရ့လးဖိသ့ၣ်တဖၣ်အသိး, ဒ်ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်အသိး, ဒီးပတၢ်အိၣ်မူပတၢ်လဲၤကျဲအပူၤန့ၣ် ကစၢ်ယွၤဆှၢတ့ၢ်လံပှၤလံ, အခဲအံၤစ့ၢ်ကီးန့ၣ် ဆှၢပှၤ, ဒီးခါဆူညါစ့ၢ်ကီးန့ၣ် ကဆှၢပှၤန့ၣ် ပဘၣ်နာ်ဝဲဒၣ်လီၤ. တဘျီဘျီန့ၣ် ခီဖျိလၢတၢ်ကိၢ်တၢ်ဂီၤသ့ၣ်တဖၣ် ဟဲဆီၣ်သနံးပှၤအါဒုဒၣ်လဲာ်န့ၣ် ပအိၣ်ယံၤဘၣ်ဒီးကစၢ်ယွၤ, တၢ်ကိၢ်တၢ်ဂီၤတုၤမ့ၢ်အဘၣ်ပှၤကညီတဂၤန့ၣ် တနီၤနီၤန့ၣ် ဘၣ်တၢ်ကိၢ်တၢ်ဂီၤဒီးအိၣ်ဘူးဒီးကစၢ်ယွၤ, တနီၤနီၤန့ၣ် ဘၣ်တၢ်ကိၢ်တၢ်ဂီၤဝံၤဒီးအဝဲသ့ၣ်အိၣ်ယံၤဝဲဒီးကစၢ်ယွၤအိၣ်ဝဲဒၣ်လီၤ. အပူၤကွံာ်ခံသီ ယသကိးမုၣ်တဂၤ အဝဲဆဲးကျိးယၤဒီးတဲဝဲဒၣ် အဝဲသ့ၣ်ဟံၣ်ဖိဃီဖိဒီတဒူၣ်ညါ ခီဖျိလၢ COVID-19 တၢ်ဆူးတၢ်ဆါအဃိန့ၣ် ဘၣ်ထီၣ်တၢ်ဆါဟံၣ် အိၣ်တလါလံ. ဒၣ်လဲာ်ဒီး ယတၢ်နာ်ကစၢ်ယွၤန့ၣ် ကကဒံကဒါလီၤ. ဖဲန့ၣ်ပသ့ၣ်ညါဘၣ်လၢ ပဝဲပှၤကူပှၤကညီသ့ၣ်တဖၣ်နီၤ ပတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်န့ၣ် တဘျီဘျီအါဝဲဒၣ်အဃိသတးန့ၣ်နီၤ ပတၢ်စူၢ်တၢ်နာ်သ့ၣ်တဖၣ် ကဒံကဒါထီၣ်ဝဲဒၣ်သ့န့ၣ်လီၤ. အဃိဒီးတနံၤညါအံၤ ပကဟ့ၣ်ဂံၢ်ဟ့ၣ်ဘါလိာ်ပသးဖဲထဲတၢ်ဂ့ၢ်ဖိခံဘီ အခီၣ်ထံး တၢတဘီန့ၣ် သ့ၣ်နီၣ်ထီၣ်က့ၤယွၤအတၢ်ဆှၢတ့ၢ်နၤ, သ့ၣ်နီၣ်ထီၣ်က့ၤယွၤအတၢ်ဆှၢတ့ၢ်နၤ, ခီဖျိဟီၣ်ခိၣ်ကလံၤမုၢ်တြၤသ့ၣ်တဖၣ် အဃိသတးန့ၣ် တဘျီဘျီန့ၣ် ပပျံၤတၢ် ပဖုးတၢ် ပဒံဝ့ၤဒံဝီၤ ဖဲန့ၣ်အဆၢကတီၢ်န့ၣ် သ့ၣ်နီၣ်ထီၣ်က့ၤ ကစၢ်ယွၤအဝဲဆှၢတ့ၢ်ပှၤလံနီၤ. ဒီးတဂီၤညါအံၤန့ၣ် ယဟဲက့ၤလၢသဝီ ဒီးယဘၣ်ဟဲက့ၤဒီးစဲးချံ ဒီးယဟဲက့ၤထီၣ်ဆူဟီၣ်ကတၢၢ်န့ၣ် ဒီးစဲးချံအံၤန့ၣ် တမ့ၢ်အဒိၣ်တခိၣ်ဘၣ်နီၤ ပှၤဆှၢပှၤလၢအဆံးတခိၣ် တုၤမ့ၢ်ယစးထီၣ်လၢစဲးချံအလိၤန့ၣ်နီၤ ယသးတဖျၢၣ်န့ၣ်နီၤ ယပျံၤတၢ်နီၤ ယသူၣ်ကိၢ်ယသးဂီၤ ဒီးယစဲးချံန့ၣ်ထွါဒီးပဟဲတဆီဘၣ်တဆီ ဒီးတုၤလီၤလၢထံချၢၣ်သၣ်န့ၣ်နီၤ လၢသ့ၣ်တဖၣ်ဟဲဒိၣ်ထီၣ်တစဲးတစဲး ဒီးဖဲန့ၣ်န့ၣ် ယပျံၤတၢ် တဘျီဃီန့ၣ်နီၤ ယသးန့ၣ်သိၣ်လိယၤနီၤ နဖိဖးဧၢနီၤ နသးအိၣ်လံသဆံးလံနီၤ နခီထံကျိဝဲအံၤအဘျီတဖၣ်အဘျီလံနီၤ ကစၢ်ယွၤ တမၤလီၤဘျၢနၤနီတဘျီ ကစၢ်ယွၤဆှၢနၤထီဘိ နတဘၣ်ဒိဘၣ်ထံးနီတဘျီဘၣ် အခဲအံၤဘၣ်မနုၤနပျံၤတၢ်လဲၣ်နီၤ ဖဲန့ၣ်န့ၣ် ယသးန့ၣ်သိၣ်လိ ဖဲန့ၣ်န့ၣ် ယဒုးသ့ၣ်နီၣ်ထီၣ်က့ၤယသး အိ ကစၢ်ယွၤန့ၣ် ဆှၢတ့ၢ်ယၤ အခဲစ့ၢ်ကီးန့ၣ် ကဆှၢယၤ မ့ၢ်ခီဆူညါစ့ၢ်ကီးန့ၣ် ကဆှၢဒံးယၤလီၤန့ၣ် ယဟဲအိၣ်ထီၣ်ဝဲဒၣ်ဒီး ယဒိးန့ၢ်က့ၤဝဲဒၣ် တၢ်သူၣ်ဒူသးဒူလီၤ. ဖဲန့ၣ်ပမၤလိန့ၢ်ဘၣ်တၢ်လဲၣ် တုၤမ့ၢ်ပဘၣ်တၢ်ကိၢ်တၢ်ဂီၤ ဒီးပမ့ၢ်ဆိကမိၣ်ထီၣ်က့ၤ ကစၢ်ယွၤအတၢ်ဆှၢတ့ၢ်ပှၤ ကစၢ်ယွၤအဘျုးအဖှိၣ်လၢအဘၣ်တ့ၢ်ပှၤန့ၣ် ပမၤအါထီၣ်က့ၤပတၢ်နာ် ဒီးလၢခံတခါန့ၣ် ပနၢ်ပၢၢ်အါထီၣ်က့ၤကစၢ်ယွၤအတၢ်အဲၣ်သ့ၣ်တဖၣ် ဒီးဒိးန့ၢ်ဘၣ်က့ၤတၢ်သူၣ်မံသးမံလီၤန့ၣ် ယနီၢ်ကစၢ်ဒၣ်ယဲ ယနၢ်ပၢၢ်အါထီၣ်ဘၣ်န့ၣ်လီၤ. အဃိသတးဒီး ကစၢ်ယွၤအကလုၢ်ကထါနီၤ ပှၤကွဲးထါအီၤန့ၣ်တဲဝဲဒၣ်နီၤ မၤဂ့ၤတဖၣ်န့ၣ် မ်နသူၣ်တသးပ့ၤနီၣ်အီၤ နီတမံၤတဂ့ၤ ဆံးဆံးဖိ ဒၣ်လဲာ်န့ၣ် ပကဘၣ်သးပ့ၤနီၣ်ဘၣ်နီၤ ပကဘၣ်သ့ၣ်နီၣ်ထီၣ်က့ၤကစၢ်ယွၤအတၢ်မၤဂ့ၤ လီၤလးလၢပတၢ်အိၣ်မူအပူၤန့ၣ်လီၤ. သးသုတၢ်အဆၢဖးဒိၣ် 3 အဆၢဖိ 22 တုၤလၢ 26 စ့ၢ်ကီးန့ၣ်တဲဝဲဒၣ်နီၤ မ့ၢ်ယွၤအဘျုးအဖှိၣ် မ့ၢ်အသးတတူၢ်ဘၣ်သးဒီး ပတတုၤဘၣ်ဆူတၢ်ဟးဂူာ်ဟးဂီၤဘၣ်လီၤ. အဘျုးအဖှိၣ်အသီအိၣ်ဝဲကိးဂီၤဒဲးလီၤ. နမၤတီနကလုၢ်လီၤတံၢ်လီၤဆဲးလီၤ. ကိးဂီၤဒဲးလီၤ. လၢကစၢ်ယွၤအတၢ်ဆိၣ်ဂ့ၤလၢပဝဲသ့ၣ်တဖၣ် အိၣ်မူအသီအသီန့ၣ် အိၣ်ဝဲဒၣ်ကိးဂီၤဒဲးလီၤ. အဃိသတးဒီး ပဝဲသ့ၣ်တဖၣ် ပကဘၣ်ဒုးသ့ၣ်နီၣ်ထီၣ်က့ၤပသး ပကဘၣ်ဒုးသ့ၣ်နီၣ်ထီၣ်က့ၤပသး လၢကစၢ်ယွၤအဘျုးအတၢ်ဆိၣ်ဂ့ၤသ့ၣ်တဖၣ်လီၤ. ပတဘျီန့ၣ်ပထီၣ်တၢ်မၤလိ ဒီးလၢပတၢ်မၤလိပူၤန့ၣ် ပဘၣ်မၤမနုၤလဲၣ်န့ၣ် ပဘၣ်ဂံၢ်ထီၣ်ဝဲဒၣ် ပပၢ်အဘျုး ပပၢ်အတၢ်မၤဂ့ၤ ဒီးပမိၢ်အတၢ်မၤဂ့ၤ ပဒီပုၢ်ဝဲၢ်တဂၤဘၣ်တဂၤအတၢ်မၤဂ့ၤ ဖဲန့ၣ် ပထံၣ်ဘၣ်လၢ ပကွဲးနီၤ ယပၢ်န့ၣ်မၤဂ့ၤယၤဒ်လဲၣ် ယမိၢ်န့ၣ်ဒ်လဲၣ်နီၤ ယဒီပုၢ်ဝဲၢ်သ့ၣ်တဖၣ်ဒ်လဲၣ် ပကွဲးတကတၢၢ်ဘၣ်. ဖဲန့ၣ် ပမၤလိန့ၢ်ဘၣ် ပဝဲပှၤကညီကဒဲကဒဲဒၣ်ကယဲၢ်န့ၣ်နီၤ ပတၢ်ဂ့ၤလၢတဂၤဒီးတဂၤအဖီခိၣ်န့ၣ် ပကွဲးန့ၣ်ဟဲထီၣ်ဒီးတခါဘၣ်တခါတလၢာ်ဘၣ်အသိးန့ၣ်နီၤ ကစၢ်ယွၤလၢပဘါအီၤတဂၤ ဒီးကစၢ်ယွၤလၢအတ့ပှၤတဂၤအံၤန့ၣ် အဝဲအတၢ်မၤဂ့ၤပှၤသ့ၣ်တဖၣ်အံၤန့ၣ် ပမ့ၢ်ဂံၢ်ထီၣ်န့ၣ် တလၢာ်လၢၤဘၣ်နီၤ အိၣ်ဝဲဒၣ်အါမးန့ၣ် ပသ့ၣ်ညါဘၣ်လီၤ. အဃိ တုၤမ့ၢ်တၢ်ကီတၢ်ခဲဟဲဘၣ်နၤ တုၤမ့ၢ်တၢ်ကိၢ်တၢ်ဂီၤဟဲဘၣ်နၤန့ၣ်နီၤ အခီၣ်ထံးတၢတတီၤန့ၣ် သ့ၣ်နီၣ်ထီၣ်က့ၤ ယွၤအတၢ်ဆှၢတ့ၢ်နၤတက့ၢ်နီၤ. ဒီးခံဘီတဘီန့ၣ်နီၤ နာ်လၢအဝဲကဆှၢနၤထီဘိတက့ၢ်. နာ်လၢအဝဲကဆှၢနၤထီဘိနီၤ. ဖဲအံၤန့ၣ် ပထံၣ်ဘၣ်တၢ်ကတိၤလၢအမ့ၢ်ထီဘိနီၤ. ထီဘိန့ၣ် တမ့ၢ်ခဲမုၢ်ဆ့ၣ်တသီဘၣ်နီၤ, တမ့ၢ်တလါဘၣ်နီၤ, တမ့ၢ်တနံၣ်ဘၣ်နီၤ. ထီဘိလၢပတၢ်အိၣ်မူအပူၤန့ၣ်နီၤ ပကဘၣ်နာ်လၢအဝဲကဆှၢပှၤဒ်န့ၣ်လီၤ. ပပှၤကညီသ့ၣ်တဖၣ်န့ၣ် တဘျီဘျီန့ၣ် ပကျဲကတၢၢ်သ့, ခါဆူညါပကဘၣ်မၤမနုၤလဲၣ်အီၤ ပတသ့ၣ်ညါအိၣ်သ့, ဖိသၣ်ဒၣ်လဲာ်န့ၣ် ယမၤတသ့ဘၣ် လံာ်သ့ၣ်တဖၣ်မံကီၢ်န့ၣ် ယမၤတဘၣ်လဲၣ်ဘၣ် အိၣ်သ့, ပှၤအဒိၣ်သ့ၣ်တဖၣ်စ့ၢ်ကီးန့ၣ် ယမၤတကဲဘၣ်နီၤ, ယမၤတန့ၢ်လၢၤဘၣ်, ယလဲၤတသ့လၢၤဘၣ်န့ၣ် အိၣ်ဝဲဒၣ်လီၤ. ဖဲန့ၣ်အဆၢကတီၢ်န့ၣ်နီၤ ပကဘၣ်သ့ၣ်နီၣ်ထီၣ်က့ၤ ပကစၢ်ယွၤ ဖဲပကျဲကတၢၢ်အခါန့ၣ် အဝဲမ့ၢ်ကစၢ်တဂၤလၢအအိးထီၣ်န့ၢ်ဝဲဒၣ်ကျဲလၢပဂီၢ်သ့န့ၣ်လီၤ. ပမ့ၢ်ကွၢ်ဖဲမ့ၢ်ကဲလၢပှၤအံၣ်စရ့လးဖိသ့ၣ်တဖၣ် အဝဲသ့ၣ်အတၢ်လဲၤခီဖျိအပူၤန့ၣ် အဝဲသ့ၣ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ ဒီးကျဲလၢတအိၣ်လၢအဆၢကတီၢ်န့ၣ် ကစၢ်ယွၤဆိၣ်ဂ့ၤအဝဲသ့ၣ် ကစၢ်ယွၤအိးထီၣ်န့ၢ်ကျဲလၢအဝဲသ့ၣ် လၢအဝဲသ့ၣ်တနၢ်ပၢၢ်ဝဲဒၣ်အပူၤန့ၣ်လီၤ. အဃိန့ၣ် ကစၢ်ယွၤအိၣ်ဒီးအတၢ်ကျဲပာ်စၢၤဝဲဒၣ် လၢပဝဲတဂၤဘၣ်တဂၤပတၢ်အိၣ်မူပူၤလီၤ. ဖဲ 2 မိၤၡ့ အဆၢဒိၣ် 13 အဆၢဖိ 22 န့ၣ် ပထံၣ်ဘၣ်မနုၤလဲၣ်န့ၣ် ကစၢ်ယွၤန့ၣ် အဝဲဆှၢဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်န့ၣ် မုၢ်ဆါခီန့ၣ် လၢတၢ်အၢၣ်အစုၣ်, လၢမုၢ်နၤခီန့ၣ် မ့ၣ်အူအစုၣ်, ဒီးလၢလံာ်စီဆှံန့ၣ် ပာ်ဖျါကဒီးဝဲဒၣ် တဟံးထီၣ်ကွံာ်ဘၣ်, တဟံးထီၣ်ကွံာ်ဝဲဒၣ်တၢ်အၢၣ်အစုၣ်ဒီးမ့ၣ်အူအစုၣ်န့ၣ်လၢ အခ့အပှၤ အဖိအမုၣ်သ့ၣ်တဖၣ်အမဲာ်ညါနီတဘျီဘၣ်. အဲၣ်ဒိးပာ်ဖျါဝဲဒၣ် အဝဲဆှၢဝဲထီဘိ, ကွၢ်ဝဲထီဘိလီၤန့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. အဃိသတးဒီးန့ၣ် မ့ၢ်ပတၢ်အိၣ်မူပူၤန့ၣ် ပတၢ်မုၢ်လၢ်တအိၣ် ပကျဲကတၢၢ်လံဧါနီၤ, ပသးသမူအလီၤပီသ့ၣ်တဖၣ် ဒိၣ်အါထီၣ်လံဧါန့ၣ် ပဘၣ်သ့ၣ်ညါလၢ ကစၢ်ယွၤမ့ၢ်ကစၢ်လၢအအိးထီၣ်န့ၢ်ပှၤကျဲအသီသ့ၣ်တဖၣ် လၢတၢ်လၢပဂီၢ်တဂၤန့ၣ်လီၤ. ပကမၤလိသကိးယိၤသးအတၢ်အိၣ်မူ အဝဲ ပဝဲကိးဂၤဒဲးပသ့ၣ်ညါလီၤ လၢ ဟံၣ်ဖိဃီဖိကယဲၢ် အဝဲၢ်သ့ၣ်တဖၣ်ကွၢ်အီၤတလိၤ, ဒီးမ့ၢ်ပှၤဆါအီၣ်အီၤ ဒီးလဲၤတုၤလၢဖီတံဖၣ်အဟံၣ်စ့ၢ်ကီးန့ၣ် ဒီးဘၣ်တၢ်လ့ပစီအီၤ, ဒီးအဝဲဘၣ်အိၣ်ဝဲဒၣ်လၢဃိာ်ပူၤ, အဝဲတၢ်ကီတၢ်ခဲသ့ၣ်တဖၣ်န့ၣ် အိၣ်ဝဲဒၣ်အါမးန့ၣ်လီၤ. မ့မ့ၢ်ပဝဲနၤယၤနီၤ ပမ့ၢ်အိၣ်လၢအလီၢ်န့ၣ် ပမ့ၢ်ပကမၤဒ်လဲၣ်နီၤ, ယနီၢ်ကစၢ်ဒၣ်ယဆိကမိၣ် မ့မ့ၢ်ဒၣ်ယဟံၣ်ဖိဃီဖိသ့ၣ်တဖၣ်နီၤ အုၣ်အၢသီယၤ မၤအၢမၤနးယၤဒ်န့ၣ် ယတၢ်အိၣ်မူန့ၣ် ယကဆိကမိၣ်ဒၣ်လၢယကဟးဂီၤလီၤ. ဘၣ်ဆၣ်သနာ်က့ဖဲန့ၣ် ပထံၣ်ဘၣ်လၢစီၤယိၤသး အဝဲလၢအဝဲအတၢ်တူၢ်ဘၣ်ခီၣ်ဘၣ်အပူၤန့ၣ် အဝဲအသးတဟးဂီၤဘၣ်. ဘၣ်မနုၤဃိလဲၣ်န့ၣ် အဝဲသ့ၣ်ညါကစၢ်ယွၤ, အဝဲသ့ၣ်ညါကစၢ်ယွၤလၢအဆှၢအီၤလီၤ. မတၤတဂၤမးတသ့ၣ်ညါလၢစီၤယိၤသးန့ၣ် မုၢ်တနံၤန့ၣ်နီၤ ကဘၣ်ကဲထီၣ်ဝဲတၢ်ဒ်အံၤဒ်အံၤဘၣ်. မတၤမးတသ့ၣ်ညါဘၣ်. အဝဲအနီၢ်ကစၢ်စ့ၢ်ကီးန့ၣ်တသ့ၣ်ညါဘၣ်. အပၢ်ဒီပုၢ်ဝဲၢ်သ့ၣ်တဖၣ်စ့ၢ်ကီးန့ၣ် တသ့ၣ်ညါဘၣ်. ဘၣ်ဆၣ်သနာ်က့ ကစၢ်ယွၤအတၢ်သုးတၢ်ကျဲၤလၢအဝဲအဂီၢ်န့ၣ် ဟဲဝဲဒၣ်တဆီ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  ဒီးလၢခံန့ၣ်ကဲထီၣ်ဝဲဒၣ်တၢ်လၤကပီၤလၢကစၢ်ယွၤအဂီၢ်န့ၣ် ပထံၣ်ဒီးပသ့ၣ်ညါဘၣ် ဒီးပမၤလိန့ၢ်ဘၣ်တၢ်လီၤ. အဃိသတးဒီးပဝဲသ့ၣ်တဖၣ်လၢပတၢ်အိၣ်မူအပူၤန့ၣ် ဖဲပဘၣ်တၢ်ကိၢ်တၢ်ဂီၤအဆၢကတီၢ် ဒီးဖဲပဘၣ်လဲၤဆူညါပတသ့ၣ်ညါအဆၢကတီၢ်န့ၣ် ပဘၣ်သ့ၣ်ညါလၢကစၢ်ယွၤ အဝဲအိၣ်ဒီးအတၢ်ကျဲၤလၢပဂီၢ်န့ၣ်လီၤ. ထါစံးထီၣ်ပတြၢၤ 107 ဆၢဖိ 6, 7 န့ၣ် အဝဲတဲဝဲဒၣ် ပဘၣ်ကိၢ်ဘၣ်ဂီၤဒီးပမ့ၢ်ကိးထီၣ်ယွၤန့ၣ် အဝဲကမၤဘူၣ်မၤဖျဲးပှၤ တကးဒံးဘၣ် ကဆှၢပှၤလၢအလိၤ, ကဆှၢပှၤလၢအလိၤလီၤ. အဃိသတးဒီးန့ၣ် မုၢ်မဆါတနံၤညါအံၤ လၢတၢ်ဂ့ၢ်ခံဘီတဘီ ဖဲပဘၣ်တၢ်ကိၢ်တၢ်ဂီၤတၢ်နးတၢ်ဖှီၣ်အဆၢကတီၢ်န့ၣ် ပကဘၣ်နာ်လၢကစၢ်ယွၤအစုန့ၣ် ကဆှၢဝဲဒၣ်ပဝဲသ့ၣ်တဖၣ်ထီဘိန့ၣ်လီၤ. မုၢ်မဆါတနံၤညါအံၤ ပသးဘၣ်လၢခီဖျိလၢထံဂ့ၢ်ကီၢ်ဂ့ၢ်မ့ၢ်ဂ့ၤ, လၢတၢ်အိၣ်ဆူၣ်အိၣ်ချ့သနၢၣ်မ့ၢ်ဂ့ၤ, တၢ်ကီတၢ်ခဲသ့ၣ်တဖၣ်ဟဲအိၣ်ထီၣ်ဝဲဒၣ်လၢပထံပကီၢ်ပူၤ ဒီးလၢပဝဲပနီၢ်ကစၢ်ဒၣ်ဝဲ ဒီးပဟံၣ်ဖိဃီဖိအတၢ်ဂ့ၢ်ကီသ့ၣ်တဖၣ်ကအိၣ်ဝဲ, ပဘၣ်ထွဲဒီးပှၤဂၤအတၢ်ဂ့ၢ်ကီသ့ၣ်တဖၣ်ကအိၣ်ဝဲ, ကျိၣ်စ့တၢ်ကဝီၤတၢ်ခဲသ့ၣ်တဖၣ်ကအိၣ်ဝဲ, ဒီးပသးသမူ အကဘီဖိလၢအလဲၤတၢ်လၢပီၣ်လဲၣ်အပူၤန့ၣ် ပတၢ်လဲၤကျဲအပူၤန့ၣ် တၢ်ကီတၢ်ခဲသ့ၣ်တဖၣ်မ့ၢ်ဟဲအိၣ်ထီၣ်န့ၣ် ဒီးကလံၤမုၢ်လပီသ့ၣ်တဖၣ် ဟဲအိၣ်ထီၣ်န့ၣ် မ်ပကသ့ၣ်နီၣ်သကိးနီၢ်ကစၢ်ယွၤအတၢ်ဆှၢပှၤ, ဒီးမ်ပကနာ်လၢအကဆှၢဒံးပှၤထီဘိ, ဒီးမ်ပကအးလီၤပသးလၢအစုပူၤန့ၣ် မ့ၢ်ဝဲဒၣ်တၢ်ဟ့ၣ်ဂံၢ်ဟ့ၣ်ဘါတစုတက့ၢ်လီၤ. အကတၢၢ်န့ၣ် အဲၣ်ဒိးဟ့ၣ်ဂံၢ်ဟ့ၣ်ဘါယဲဒၣ်ခီဖျိလၢ လံာ်စီဆှံဖိတဆၢ ဖျါဝဲဒၣ်ဖဲဖံလံးပံးအဆၢဒိၣ် 4 အဆၢဖိ 6, 7 န့ၣ်လီၤ. ဘၣ်ယိၣ်တၢ်နီတမံၤတဂ့ၤ, လၢတၢ်ကိးမံၤဒဲးန့ၣ် လၢတၢ်ထုကဖၣ် ဒီးလၢတၢ်ဃ့ကညးအိၣ်ဒီးတၢ်စံးထီၣ်ပတြၢၤတၢ်အဘျုးအဖှိၣ်အပူၤန့ၣ် ဘိးဘၣ်သ့ၣ်ညါယွၤ လၢသုတၢ်အဲၣ်ဒိးတဖၣ်န့ၣ်တက့ၢ်. ဒီးယွၤအတၢ်ဃူတၢ်ဖိးလၢအဒိးန့ၢ်ယိာ်န့ၢ် ကယဲၢ်ပသ့ၣ်ညါနၢ်ပၢၢ်တၢ်န့ၣ် ကပၢၤသုသူၣ်သုသး ဒီးသုဆိကမိၣ်တၢ်လၢယ့ၣ်ၡူးခရံာ်အပူၤလီၤ. မ်ယွၤဆိၣ်ဂ့ၤကလုၢ်ကထါ ဆိၣ်ဂ့ၤပှၤကိးဂၤဒဲးတက့ၢ်. တၢ်ဘျုး.